ဒၣ်ပခိၣ်ပနၢ်လၢဘၣ်ဟံးန့ၢ်မူဒါလၢတဟါညါအံၤ သ့ၣ်တဖၣ် အဝဲဟ့ၣ်စ့ၢ်ကီးယၤတၢ်ဆၢကတီၢ်တၢ်ခွဲးတၢ်ယာ်အဃိန့ၣ် ယစံးဘျုးဘၣ်အဝဲသ့ၣ်တဖၣ်ဒိၣ်နီၢ်မးန့ၣ်လီၤ. ဒီးမုၢ်တဟါညါအံၤန့ၣ် ပကမၤလိသကိးဒီးဟ့ၣ်ခီဟ့ၣ်နီၤလိာ်ပသး တၢ်ဂ့ၢ်ဖိအခိၣ်တီ, တၢ်ဂ့ၢ်အခိၣ်တီလၢအမ့ၢ်ဝဲဒၣ် ဖဲတၢ်ကွၢ်ဆၢၣ်မဲာ်နာ်ဝဲအခါဒၣ်လဲာ် မၤစၢ်လီၤနနီၢ်တၢ်တဂ့ၤ. ဖဲတၢ်ကွၢ်ဆၢၣ်မဲာ်နာ်ဝဲအခါဒၣ်လဲာ် မၤစၢ်လီၤနနီၢ်တၢ်တဂ့ၤ. ဒ်ပတၢ်ဂ့ၢ်အခိၣ်တီလၢအတဲဘၣ်ပှၤမၤစၢ်လီၤနနီၢ်တၢ်တဂ့ၤန့ၣ် ပသ့ၣ်ညါပဝဲကိးဂၤဒဲးလီၤ. မ့ၢ်မတၤအတၢ်ကတိၤလဲၣ်န့ၣ် မ့ၢ်ဝဲဒၣ်ပှၤၡူန့ၣ်မုၣ်အတၢ်ကတိၤန့ၣ်လီၤ. အဃိသတးန့ၣ် ဘၣ်ဃးဒီးမၤစၢ်လီၤနနီၢ်တၢ်တဂ့ၤအံၤန့ၣ် မ့ၢ်ဝဲဒၣ်တၢ်ဟ့ၣ်ဂံၢ်ဟ့ၣ်ဘါအတၢ်ကတိၤ ဖဲပှၤတဂၤနီၢ်တၢ် ဒီးလဲၤတၢ်ဘူးကတုၤလၢဖီတၢၣ်အခါန့ၣ်လီၤ. ဒ်န့ၣ်အသိးစ့ၢ်ကီး ပဝဲပှၤမၤလိတၢ်ဖိသ့ၣ်တဖၣ်မ့ၢ်ဂ့ၤ, ပှၤလၢအဖံးတၢ်မၤတၢ်သ့ၣ်တဖၣ်မ့ၢ်ဂ့ၤ, ပှၤဃ့ၢ်တၢ်ဖိသ့ၣ်တဖၣ်မ့ၢ်ဂ့ၤ, ပှၤလိာ်ကွဲဖိသ့ၣ်တဖၣ်မ့ၢ်ဂ့ၤန့ၣ် အဝဲသ့ၣ်တဖၣ်န့ၣ်အိၣ်ဒီးအဖီတၢၣ်ဒၣ်ဝဲစုာ်စုာ်န့ၣ်လီၤ. အဃိသတးန့ၣ် တၢ်ကတိၤလၢအမ့ၢ်ဝဲဒၣ် မၤစၢ်လီၤနနီၢ်တၢ်တဂ့ၤအံၤန့ၣ် မ့ၢ်ဝဲဒၣ်တၢ်ဟ့ၣ်ဂံၢ်ဟ့ၣ်ဘါအတၢ်ကတိၤ, ဒီးမ့ၢ်ဝဲဒၣ်တၢ်ထဲးဂံၢ်ထဲးဘါအတၢ်ကတိၤန့ၣ်လီၤ. အဃိသတးန့ၣ် မုၢ်မဆါတနံၤအံၤန့ၣ် ပဝဲသ့ၣ်တဖၣ်ကိးဒ်နီၢ်ဂၤဒဲးန့ၣ် ပအိၣ်ဒီးပတၢ်လဲၤခီဖျိ, ပတၢ်ကွၢ်ဆၢၣ်မဲာ်သ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. ပဝဲတနီၤန့ၣ် ပတၢ်လဲၤခီဖျိ ပတၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် မ့ၢ်တၢ်လၢအနးဝဲအဖှီၣ်ဝဲဒိၣ်မးန့ၣ်လီၤ. ဘၣ်ဆၣ်နာ်က့န့ၣ် လၢပတၢ်လဲၤခီဖျိ ပတၢ်ကွၢ်ဆၢၣ်မဲာ်အပူၤန့ၣ် ပနီၢ်ခိဒီးပနီၢ်သးအဂံၢ်အဘါသုတစၢ်လီၤတဂ့ၤ. မ့မ့ၢ်တခီန့ၣ် ပကထဲးဂံၢ်ထဲးဘါသကိး ဒီးအိၣ်မူသကိးလၢယွၤလၤကပီၤအဂီၢ်န့ၣ်တက့ၢ်. ဒီးဒ်န့ၣ်အသိးလၢပတၢ်အိၣ်မူအပူၤစ့ၢ်ကီးန့ၣ် ပအိၣ်မူလၢဟီၣ်ခိၣ်အံၤန့ၣ် တမ့ၢ်ထဲလၢပကဒိးန့ၢ်ဘၣ်ဝဲဒၣ် တၢ်မုာ်တၢ်ခုၣ် တၢ်ဂ့ၤတၢ်ဝါသ့ၣ်တဖၣ် တၢ်ဘျုးတၢ်ဖှိၣ် တၢ်ဘီၣ်တၢ်ညီသ့ၣ်တဖၣ်ဘၣ်. ပတၢ်အိၣ်မူန့ၣ် အိၣ်ပှဲၤဒီးတၢ်တူၢ်ဘၣ်ခီၣ်ဘၣ် တၢ်ကီတၢ်ခဲ တၢ်ဃံတၢ်စ့ၤသ့ၣ်တဖၣ် တၢ်သူၣ်အုးသးအုးသ့ၣ်တဖၣ် တုၤဒၣ်လဲာ်လၢတၢ်သံတၢ်ပှၢ်သ့ၣ်တဖၣ်ဒၣ်လဲာ်န့ၣ် အိၣ်ထီၣ်ဝဲဒၣ်န့ၣ်လီၤ. အဃိသတးန့ၣ် ဘၣ်ဆၣ်န့ၣ် ပဘၣ်သ့ၣ်ညါဝဲဒၣ်လၢ ပတၢ်လဲၤခီဖျိ တၢ်ကွၢ်ဆၢၣ်မဲာ်ဒ်အံၤသ့ၣ်တဖၣ်ဝံၤအလီၢ်ခံန့ၣ် ပကဒိးန့ၢ်ဘၣ်က့ၤဝဲဒၣ် တၢ်အိၣ်မူလၢအပှဲၤဒီးအထူၣ်အစီအကံၢ်အလဲသ့ၣ်တဖၣ်န့ၣ် ပသမၢအီၤအလီၢ်တအိၣ်ဘၣ်န့ၣ်လီၤ. ဒ်ပတၢ်ဂ့ၢ်အခိၣ်တီလၢအတဲဘၣ်ပှၤ ဖဲတၢ်ကွၢ်ဆၢၣ်မဲာ်နာ်ဝဲအခါဒၣ်လဲာ် မၤစၢ်လီၤနနီၢ်တၢ်တဂ့ၤန့ၣ် ပကမၤလိသကိး ဒီးဟ့ၣ်ခီဟ့ၣ်နီၤလိာ်ပသးတၢ်နီၤဖးဒ်လာ်အံၤအသိးန့ၣ်လီၤ. တၢ်နီၤဖးတၢတဘီန့ၣ်မ့ၢ်ဝဲဒၣ် အိၣ်ဒီးတၢ်နာ်လၢပှဲၤလၢတၢ်ကီတၢ်ခဲအပူၤ, အိၣ်ဒီးတၢ်နာ်လၢပှဲၤလၢတၢ်ကီတၢ်ခဲအပူၤ. ခံစီၤပၤအဆၢဒိၣ် 4 အဆၢဖိ 21 န့ၣ် ပာ်ဖျါဝဲဒၣ်, ဒီးလဲၤထီၣ်, ဒီးပာ်လီၤအီၤလၢယွၤအပှၤကညီအလီၢ်မံအဖီခိၣ်, ဒီးကးတံာ်ဃာ်တြဲၤဒီးဟးထီၣ်ဝဲလီၤ. ဖးကဒီးအသီတဘျီ, ဒီးလဲၤထီၣ်, ဒီးပာ်လီၤအီၤလၢယွၤအပှၤကညီအလီၢ်မံအဖီခိၣ်, ဒီးကးတံာ်ဃာ်တြဲၤ, ဒီးဟးထီၣ်ဝဲလီၤ. ပှၤၡူန့ၣ်မုၣ်တဂၤအံၤ အတၢ်ကီတၢ်ခဲန့ၣ် အဝဲတပာ်ဝဲဒၣ်လၢအဟံၣ်ဘၣ်. မ့ၢ်တခီန့ၣ် အဝဲပာ်ဝဲဒၣ်လၢယွၤအပှၤကညီအလီၢ်မံအဖီခိၣ်န့ၣ်လီၤ. ဒီးဒ်န့ၣ်အသိး အဝဲန့ၣ်သ့ၣ်ညါဝဲဒၣ်လၢတၢ်ဆိၣ်ဂ့ၤဆိၣ်ဝါန့ၣ် ဟဲခီဖျိအသးသ့ဒၣ်လၢယွၤအပှၤကညီအအိၣ်လီၤ. ဘၣ်မနုၤအဃိလဲၣ်န့ၣ် ဖိခွါလၢအသံတဂၤအံၤန့ၣ် အဝဲဒိးန့ၢ်ဘၣ်ဝဲဒၣ်လၢယွၤအပှၤကညီအတၢ်ဆိၣ်ဂ့ၤဆိၣ်ဝါအဃိန့ၣ်လီၤ. ပှၤလၢအမၤစၢၤအီၤသ့န့ၣ် မ့ၢ်ဒၣ်ထဲလၢယွၤအပှၤကညီဝံအလံၤၡါန့ၣ်လီၤ. ပဝဲသ့ၣ်တဖၣ်စ့ၢ်ကီးန့ၣ် ပအိၣ်ဒီးပတၢ်ကွၢ်ဆၢၣ်မဲာ်, ပအိၣ်ဒီးပတၢ်ကီတၢ်ခဲ အကလုာ်ကလုာ်မျိုးမျိုးန့ၣ်လီၤ. တၢ်အံၤသ့ၣ်တဖၣ်အံၤန့ၣ် ပကပာ်အီၤ, ပတၢ်ကီတၢ်ခဲ ပတၢ်ကွၢ်ဆၢၣ်မဲာ် ဒ်အံၤသ့ၣ်တဖၣ်န့ၣ် ပကပာ်အီၤလၢအလီၢ်ဘၣ်, ကျဲဘၣ်ဒ်သိးပကဒိးန့ၢ်ဘၣ်ဝဲဒၣ်တၢ်မၤစၢၤအဂီၢ်န့ၣ်တက့ၢ်. အါစုအါဘျီစ့ၢ်ကီးန့ၣ် ပဝဲသ့ၣ်တဖၣ်န့ၣ် ဒ်ပမ့ၢ်ဝဲဒၣ်ပှၤဟီၣ်ခိၣ်ဖိ ပှၤဂံၢ်စၢ်ဘါစၢ်သ့ၣ်တဖၣ်အသိးန့ၣ် တုၤပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲသ့ၣ်တဖၣ်အခါန့ၣ် ပပာ်လီၤဝဲဒၣ်ပတၢ်မုၢ်လၢ် ပတၢ်နာ်သ့ၣ်တဖၣ်လၢပှၤကညီအဖီခိၣ်န့ၣ်လီၤ. အဃိသတးန့ၣ် လံာ်ထါစံးထီၣ်ပတြၢၤယုၢ် 20 အဆၢဖိ 7 တုၤလၢ 8 လၢခ့ခါကျိာ်န့ၣ်ပာ်ဖျါဝဲဒၣ်, ပှၤတနီၤပာ်ကဖၢလၢအသးလၢအလ့ၣ်ကဟၣ်ဒုးသုးတဖၣ်အပူၤ, ဒီးတနီၤလၢအကသ့ၣ်တဖၣ်အဃိ, ဘၣ်ဆၣ်ပပာ်ကဖၢလၢပသးလၢယွၤပကစၢ်အမံၤအဃိန့ၣ်လီၤ. ပှၤဒ်အံၤတဖၣ် အခီၣ်ကဘၣ်တိာ်ဒီးကလီၤဃံၤဝဲ, ဘၣ်ဆၣ်ပကဂဲၤဆၢထၢၣ်ဒီးဆၢထၢၣ်ဂၢၢ်ကျၢၤန့ၣ်လီၤ. မုၢ်မဆါတနံၤအံၤန့ၣ် တၢ်လၢအအိၣ်သးတၢ်လၢအမၤသးသ့ၣ်တဖၣ်န့ၣ် ပသ့ၣ်ညါပှဲၤကိးဒ်နီၢ်ဂၤဒဲးန့ၣ်လီၤ. ပအိၣ်ဒီးပှၤတဖု လၢအဟံးန့ၢ်ဆူၣ်ဝဲဒၣ် တၢ်စိတၢ်ကမီၤသ့ၣ်တဖၣ်အံၤန့ၣ် အဝဲသ့ၣ်တဖၣ်န့ၣ် ပာ်ကဖၢလၢအသးလၢ အဝဲသ့ၣ်တဖၣ်အိၣ်ဒီးတၢ်စိတၢ်ကမီၤ, အိၣ်ဒီးတၢ်စုကဝဲၤ, အိၣ်ဒီးတၢ်ပီးတၢ်လီသ့ၣ်တဖၣ် လၢကစီၤတံၢ်ကမၤနၢၤဝဲဒၣ် ပဝဲလၢမ့ၢ်ထံဖိကီၢ်ဖိသ့ၣ်တဖၣ်န့ၣ်လီၤ. ဘၣ်ဆၣ်နာ်က့န့ၣ် ကစၢ်ယွၤအကလုၢ်ကထါန့ၣ် တဲဘၣ်ပှၤလၢ ပှၤလၢအပာ်ကဖၢလၢအသးလၢတၢ်သ့ၣ်တဖၣ်အံၤအဖီခိၣ်န့ၣ် အခီၣ်ကဘၣ်တိၢ် ဒီးကလီၤဃံၤဝဲလီၤ. ပဝဲပှၤစူၢ်က့ၤနာ်က့ၤတၢ်တဖၣ်စ့ၢ်ကီးန့ၣ် ပပာ်ကဖၢလၢဘၣ်ပသးလၢပအိၣ်ဒီးပကစၢ်လၢအမူဝဲ, ပအိၣ်ဒီးပကစၢ်လၢအမူဝဲလၢပကဂဲၤဆၢထၢၣ်ဂၢၢ်ကျၢၤဘၣ်လၢအပူၤ လၢတၢ်မၤနၢၤအဂီၢ်န့ၣ်လီၤ. တၢ်ဂ့ၢ်ခံဘီတဘီန့ၣ် ဟံးန့ၢ်သးအတၢ်ဂံၢ်တၢ်ဘါလၢယွၤအပူၤ, ဟံးန့ၢ်သးအတၢ်ဂံၢ်တၢ်ဘါလၢယွၤအပူၤ, ခံစီၤပၤအဆၢဒိၣ် 4 အဆၢဖိ 21 အကတၢၢ်တချိန့ၣ် စံးဘၣ်ပှၤ, ဒီးကးတံာ်ဃာ်တြဲၤဒီးဟးထီၣ်ဝဲလီၤ. ဒီးကးတံာ်ဃာ်တြဲၤဒီးဟးထီၣ်ဝဲလီၤ. ပှၤၡူန့ၣ်မုၣ်တဂၤအံၤအဂီၢ်န့ၣ် ပမ့ၢ်ကွၢ်တၢ်ကီတၢ်ခဲသ့ၣ်တဖၣ် ကအိၣ်ဝဲဒၣ်ကလုာ်ကလုာ်မျိုးမျိုးန့ၣ်လီၤ. တၢ်ကီတၢ်ခဲတၢ်သူၣ်အုးသးအုးသ့ၣ်တဖၣ်န့ၣ် ကအိၣ်ပှဲၤဒီးအီၤလီၤ. ဘၣ်ဆၣ်သနာ်က့န့ၣ် အတၢ်ကီတၢ်ခဲသုတဒိၣ်ထီၣ်တဂ့ၤအဂီၢ်န့ၣ် အဝဲကးတံာ်ဃာ်ဝဲဒၣ်တြဲၤန့ၣ်လီၤ. အဃိသတးန့ၣ် ပဝဲသ့ၣ်တဖၣ်န့ၣ် ပအိၣ်ဒီးပတၢ်ကီတၢ်ခဲ ပအိၣ်ဒီးပတၢ်ကွၢ်ဆၢၣ်မဲာ်သ့ၣ်တဖၣ် ပမ့ၢ်တဲဘၣ်ပှၤဂၤလၢပတၢ်ကီတၢ်ခဲ ဒ်သိးကမၤစၢၤပှၤ ဒ်သိးကမၤစၢၤပှၤအဂီၢ်န့ၣ် ပှၤကညီတနီၤ ပှၤဟီၣ်ခိၣ်ဖိတနီၤလၢကထံၣ်ပှၤလၢ ပဝဲသ့ၣ်တဖၣ်န့ၣ် ထီဘိန့ၣ် ပအိၣ်ဒၣ်ဒီးပတၢ်ကီတၢ်ခဲ ပတၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ်လီၤ. ဒ်န့ၣ်အသိးစ့ၢ်ကီး အဝဲသ့ၣ်တဖၣ်စ့ၢ်ကီး ကတဲစ့ၢ်ကီးပှၤလၢ ပတၢ်ကီတၢ်ခဲအဂ့ၢ်သ့ၣ်တဖၣ် ဒီးအဝဲသ့ၣ်တဖၣ်မ့ၢ်တဲပတၢ်ကီတၢ်ခဲအဂ့ၢ်သ့ၣ်တဖၣ်န့ၣ် ပသးကမၤအသးဒ်လဲၣ်န့ၣ် အိၣ်ဒၣ်လၢ ပသးကဘၣ်ဖှီၣ်အါထီၣ်လၢပတၢ်ကီတၢ်ခဲအဃိန့ၣ်လီၤ. အဃိသတးန့ၣ် ပတၢ်ကီတၢ်ခဲတဖၣ်နာ်က့န့ၣ် တမ့ၢ်လၢအကတၢၢ်ကတၢၢ်တအိၣ်ဝဲနီတဘျီဘၣ်, ကတၢၢ်ဝဲတသ့နီတဘျီဘၣ်. ဘၣ်ဆၣ်သနာ်က့န့ၣ် ပမ့ၢ်အဲၣ်ဒိးပာ်ကတီၢ်ကွံာ်ဝဲဒၣ် ပတၢ်ကီတၢ်ခဲသ့ၣ်တဖၣ်န့ၣ် ပကဘၣ်ပာ်ထီၣ်အီၤလၢမတၤအလိၤလဲၣ်န့ၣ် ပကဘၣ်ပာ်ထီၣ်အီၤဒၣ်လၢကစၢ်ယွၤအလိၤန့ၣ်လီၤ. ပမ့ၢ်ပာ်ထီၣ်လၢကစၢ်ယွၤအလိၤန့ၣ် ပကဒိးန့ၢ်ဘၣ်က့ၤဝဲဒၣ် တၢ်သူၣ်ခုသးခု တၢ်သူၣ်မံသးမုာ်အလၢအပှဲၤန့ၣ်လီၤ. တၢ်ဂ့ၢ်ဖိသၢဘီတဘီဒီးအကတၢၢ်တဘီန့ၣ် အိၣ်ဒီးတၢ်မၤနၢၤလၢယွၤအပူၤ, အိၣ်ဒီးတၢ်မၤနၢၤလၢယွၤအပူၤ. ခံစီၤပၤအဆၢဒိၣ် 4 အဆၢဖိ 22 လၢအကတၢၢ်တကျိၤန့ၣ် စံးဘၣ်ပှၤ, ဒ်သိးယကဃ့ၢ်ဆူယွၤအပှၤကညီအအိၣ်ဒီးဟဲက့ၤန့ၣ်တက့ၢ်. ဒ်သိးယကဃ့ၢ်ဆူယွၤအပှၤကညီအအိၣ်ဒီးဟဲက့ၤန့ၣ်တက့ၢ်. ပာ်ဖျါထီၣ်ဝဲဒၣ်လၢ ပှၤၡူန့ၣ်မုၣ်တဂၤအံၤန့ၣ် အဝဲတမၤလၢာ်ဝဲဒၣ်အတၢ်ဆၢကတီၢ် လၢတၢ်သူၣ်အုးသးအုးတၢ်ကီတၢ်ခဲအပူၤဘၣ်. ပိာ်မုၣ်အဝဲအံၤန့ၣ် အဝဲအိၣ်ဒီးတၢ်သးစူၤ, အဝဲအိၣ်ဒီးတၢ်သးစူၤဒီးတၢ်နာ်လၢအပှဲၤလၢ အဝဲကလဲၤဝဲဒၣ်ဆူယွၤအပှၤကညီအအိၣ်န့ၣ်လီၤ. ခီဖျိလၢအဝဲအိၣ်ဒီးတၢ်သးစူၤ ဒီးတၢ်နာ်လၢအပှဲၤအဃိန့ၣ် လၢခံန့ၣ် အဝဲဒိးန့ၢ်ဘၣ်က့ၤဝဲဒၣ်တၢ်မၤနၢၤ တၢ်သူၣ်ခုသးခုလၢ ခီဖျိလၢဖိခွါလၢအသံတ့ၢ်တဂၤအံၤန့ၣ် မူထီၣ်က့ၤဝဲဒၣ်အဃိန့ၣ်လီၤ. ပဝဲသ့ၣ်တဖၣ်စ့ၢ်ကီးန့ၣ် ပသးမ့ၢ်စူၤ, ပဂံၢ်ပဘါမ့ၢ်စူၤလၢယွၤအပူၤန့ၣ် ပမၤတၢ်သ့ဝဲဒၣ်ခဲလၢာ်စ့ၢ်ကီးန့ၣ်လီၤ. လၢခံန့ၣ် ဒ်ပတၢ်ဂ့ၢ်အခိၣ်တီလၢအစံးဘၣ်ပှၤ, ဖဲတၢ်ကွၢ်ဆၢၣ်မဲာ်နာ်ဝဲအခါဒၣ်လဲာ်န့ၣ် မၤစၢ်လီၤနနီၢ်တၢ်တဂ့ၤအသိးန့ၣ် ပတၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် ဒံးဒိၣ်ထီၣ် ပတၢ်အိၣ်မူပတၢ်စူၢ်တၢ်နာ်သ့ၣ်တဖၣ်န့ၣ် ကဘၣ်ယိၣ်ထီၣ်ဝဲဒၣ်. ဒ်န့ၣ်အသိးပတၢ်ကွၢ်ဆၢၣ်မဲာ်ဒံးဆူၣ်ထီၣ် ပတၢ်အိၣ်မူအံၤန့ၣ် ကဘၣ်ဂၢၢ်ထီၣ်ကျၢၤထီၣ်အါထီၣ်ဝဲဒၣ်န့ၣ်လီၤ. ဒ်ၡူန့ၣ်မုၣ်အတၢ်အိၣ်မူ အတၢ်ကီတၢ်ခဲ အတၢ်ကွၢ်ဆၢၣ်မဲာ်သ့ၣ်တဖၣ် အဝဲတိဖျိမၤနၢၤကွံာ်ဝဲဒၣ်အသိးန့ၣ် ပဝဲလၢအမ့ၢ် ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်ကိးဂၤဒဲးန့ၣ် ပကတိဖျိမၤနၢၤကွံာ်ဝဲဒၣ် ပတၢ်ကီတၢ်ခဲ ပတၢ်ကွၢ်ဆၢၣ်မဲာ်သ့ၣ်တဖၣ်ခဲလၢာ်လၢကစၢ်ယွၤအဂံၢ်အဘါန့ၣ်တက့ၢ်. လံာ်ထါစံးထီၣ်ပတြၢၤ 55 အဆၢဖိ 16 တုၤလၢ 17 န့ၣ် စံးဘၣ်ပှၤ, ယဲဒၣ်အံၤယကကိးထီၣ်ယွၤလီၤ. ဒီးယွၤကအုၣ်က့ၤခီၣ်က့ၤယၤလီၤ. မုၢ်ဟါဒီးမုၢ်ဂီၤ, ဒီးမုၢ်ထူၣ်န့ၣ် ယကဆိကမိၣ်တၢ်, ဒီးဘါထုကဖၣ်တၢ်, ဒီးကနၢ်ဟူယကလုၢ်လီၤ. မုၢ်တဟါညါအံၤ ကစၢ်ယွၤအကလုၢ်ကထါ မ့မ့ၢ်တၢ်ဆံးအစှၤဘၣ်ဆၣ်သနာ်က့န့ၣ် ကစၢ်ယွၤကဒုးနၢ်ပၢၢ်အါထီၣ်ဘၣ်ပှၤ, ဒီးကစၢ်ယွၤကဆိၣ်ဂ့ၤက့ၤယွၤအပှၤဂီၢ်မုၢ်ကိးဒ်နီၢ်ဂၤဒဲးန့ၣ်တက့ၢ်. တၢ်ဘျုး ပစံးဘျုးဘၣ် သရၣ်မုၣ်လၢလုၢ်အီၣ်လုၢ်အီပှၤလၢကစၢ်ကလုၢ်ကထါ တၢ်မ့ၢ်တၢ်တီစီဆှံအဃိန့ၣ်လီၤ. ဖဲဒ်ပကနၢ်ဟူဘၣ်လၢဟံၣ်ဖိဃီဖိသ့ၣ်တဖၣ် ကရူၢ်နုာ်ပှၤလံာ်စီဆှံ ဒီးကသးဝံၣ်တၢ်တခါန့ၣ် အိၣ်ဃုာ်ဒီးတၢ်ထၢဖှိၣ် ဖဲပှၤလၢကလုၢ်ထီၣ်န့ၣ် ပှၤတိၢ်မၤဘူၣ်လၢအမိၢ်မး. ပကလုၢ်ထီၣ်က့ၤပတၢ်မၤဘူၣ်, ပၢ်သးဘိယွၤဧၢ, ပစံးဘျုးစံးဖှိၣ်က့ၤနၤလၢပတၢ်အိၣ်မူအပူၤ နဟ့ၣ်နဟ့ၣ်ပတၢ်အါမးလီၤ. လၢအကျါန့ၣ် ဃုာ်ပှၤဒီးကျိၣ်ဖိစ့ဖိသ့ၣ်တဖၣ်လၢပကသူအီၤအဂီၢ်န့ၣ်လီၤ. ဒီးလၢမုၢ်ဟါကတီၢ်နၣ်ရံၣ်ခဲအံၤ လၢပတၢ်ဟဲဘူၣ်ထီၣ်ဘါထီၣ်နၤအပူၤ, ပဟဲစိာ်ဃုာ်ဒီးပတၢ်ဟဲဟ့ၣ်ဆၢက့ၤနၤ, မ့မ့ၢ်တၢ်လၢအဆံးဝဲစှၤဝဲ ဒီးမ့ၢ်တကဆှီဘၣ်ဆၣ်သနာ်က့ဒီး ကစၢ်ကသ့စီသ့ဆှံကွံာ်အီၤ, သူလၢ်ဘၣ်လၢဘီမုၢ်တၢ်သးခုကစီၣ်ကဒိၣ်ထီၣ်ထီထီအဂီၢ်, စုလၢအဟ့ၣ်တၢ်ခဲလၢာ် ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါစ့ၢ်ကီးလၢနၤ တကးဒံးဘၣ်ခ့ၣ်လီၤဒီးပာ်စီဆှံစ့ၢ်ကီးအသးလၢဘီမုၢ်တၢ်သးခုကစီၣ်အဂီၢ်ကသ့န့ၣ်, ဆိၣ်ဂ့ၤက့ၤတၢ်ဟ့ၣ် ဒီးဆိၣ်ဂ့ၤက့ၤပဝဲကိးဂၤဒဲး, ဒီးလၢဆၢကတီၢ်ဒီးနၣ်ရံၣ်ခဲအံၤ ပလုၢ်ထီၣ်ပာ်စီဆှံက့ၤပတၢ်ဟ့ၣ်ဆူနအိၣ်လီၤ ပၢ်ယွၤအိၣ်လၢမူခိၣ်ဧၢ. ထါစံးထီၣ်ပတြၢၤ 133 အဆၢဖိ 1 တုၤလၢ 3, ဒီပုၢ်ဝဲၢ်ဝဲဆိးဝဲလၢသးကတၢၢ်ခီအံၤ, ဂ့ၤဆံးဒိၣ်လဲၣ်, ဒီးမုာ်ဆံးဒိၣ်လဲၣ်ဆံးဒိၣ်လဲၣ်န့ၣ် ကွၢ်တက့ၢ်. မၤအသးဒ်သိလုာ်ဒိၣ်ပှ့ၤဒိၣ် အိၣ်လၢအခိၣ်, လၢအယွၤလီၤပၢၢ်လၢအခၣ်ဆူၣ်, စီၤအၤဟရိၣ်အခၣ်ဆူၣ်, လၢအယွၤလီၤပၢၢ်လၢအစ့အခီၣ်ထံးအသိးန့ၣ်, မၤအသးဒ်ကစၢၢ်ဃ့ရမိၣ်အကစီၣ်ထံ လၢအလီၤဘၣ်လၢစံယိၣ်အကစၢၢ်ကလိအလိၤအသိးန့ၣ်လီၤ. အဂ့ၢ်ဒ်အံၤ, ယွၤမၤလိာ်တၢ်ဆိၣ်ဂ့ၤ တၢ်မူအထၢအယိာ်ဖဲန့ၣ်လီၤ. ဘၣ် ဟံၣ်ဖိဃီဖိသ့ၣ်တဖၣ်လၢတၢ်သးဝံၣ်စံးထီၣ်ပတြၢၤအဃိန့ၣ်လီၤ. နာ်န့ၣ်အသိးပစံးဘျုးဘၣ်စ့ၢ်ကီး ပမိၢ်ဒီးလုၢ်ထီၣ်န့ၢ်ပှၤအတိၢ်မၤဘူၣ်န့ၣ်လီၤ. ခဲပကလဲၤဆူတၢ်ဘိးဘၣ်သ့ၣ်ညါဒီးတၢ်ထုကဖၣ်ဂ့ၢ် ပစံးဘျုးကစၢ်ယွၤဒိၣ်မး လၢပအိၣ်ဒီးတၢ်ခွဲးတၢ်ယာ်လၢပဘူၣ်ထီၣ်ဘါထီၣ်ဘၣ်တသီဘၣ်တသီ, ဒီးပစံးဘျုးစ့ၢ်ကီး ပှၤလၢဘၣ်မူဘၣ်ဒါလၢအဲၣ်ဘၣ်ကစၢ်ယွၤ ဒီးပာ်သူၣ်ပာ်သး လၢအသီ 40 လ့တၢ်တၢ်ဘူၣ်တၢ်ဘါအံၤ, တဟါညါပနုာ်လီၤလၢ 36 ဂီၤတဂီၤလံ, ဒီးတနွံညါအံၤ ထီလါမုၢ်နံၤမ့ၢ်ဝံၤဒီး နွံလၢခဲန့ၣ် ပကိးဒၣ်လၢနွံစီဆှံစးထီၣ်လၢအိၣ်ဘှံးဟးထီၣ်, ဒ်သးဒိၣ် Doctor Livingstone အဝဲဒၣ်ကဟဲဟ့ၣ်ခီဟ့ၣ်နီၤပှၤကစၢ်တၢ်ဃုာ်ဒီးဘူၣ်သ့ၣ်နီၣ်စီဆှံဒီတနွံစ့ၢ်ကီးလီၤ. အဃိတၢ်ခဲလၢာ်န့ၣ် ပဝဲသ့ၣ်တဖၣ်ပစံးဘျုးကစၢ်ယွၤဒိၣ်မး, ဒီးတဟါညါပစံးဘျုးဘၣ်သရၣ်မုၣ်အဖီထူ ဒီးဒူၣ်ဖိထၢဖိသ့ၣ်တဖၣ်လၢတီခိၣ်ရိၣ်မဲ ဒီးမၤသကိးတၢ်ဒီးဆှၢပဝဲသ့ၣ်တဖၣ် လၢပကမ့ၢ်ပှၤသ့ၣ်တဖၣ်လၢဆူၣ်ထီၣ် လၢတၢ်နာ် လၢတၢ်အိၣ်သးခဲလၢာ် လၢပသုတမၤစၢ်လီၤပနီၢ်တၢ်အဃိဒီးတၢ်ဘျုးဒိၣ်မးလီၤ. ဒ်န့ၣ်အသိး ခဲမုၢ်ဆ့ၣ်ဟါခီဒုးအိၣ်ဝဲဒၣ်လၢ Bible Study Group သ့ၣ်တဖၣ်န့ၣ်လီၤ. အဃိခဲမုၢ်ဆ့ၣ် Bible Study Group သ့ၣ်တဖၣ် ပှၤသ့ၣ်တဖၣ်ကဆှီသကိးတၢ်သးဝံၣ်လၢ 7 နၣ်ရံၣ်တခီ လၢညါမိၢ်ဟံၣ်န့ၣ်လီၤ. ဒီးပတဲလၢညါမိၢ်ဟံၣ်ဒီး ပကသ့ၣ်နီၣ် ညါမိၢ်အပုၢ်ဒ့ခွါတဂၤ အဝဲဒၣ်လၢမၠဲၣ် အမံၤဝဲဒၣ်လၢ တံဝါကျိာ် အဝဲဒၣ်စ့ၢ်ကီး ဟဲကူစါယါဘျါသး ပကသ့ၣ်နီၣ်ဘါထုကဖၣ်လၢအဂီၢ်စ့ၢ်ကီးန့ၣ်တက့ၢ်. ဒီးမ့မ့ၢ်လၢမုၢ်ယဲၢ်နံၤန့ၣ် ပှၤလၢကတီခိၣ်ရိၣ်မဲဝဲဒၣ် အသီ 40 တၢ်ဘူၣ်တၢ်ဘါ မ့ၢ်ဝဲဒၣ်သရၣ်မုၣ်အဲၣ်မူစှံ ဒီးဒူၣ်ဖိထၢဖိသ့ၣ်တဖၣ်န့ၣ်လီၤ. အဃိပသ့ၣ်နီၣ်ဘါထုကဖၣ်စ့ၢ်ကီး ဒီးတကးဒံးဘၣ် တနံၤအံၤပှၤလၢချံးဒ့ၣ်နံၤအိၣ်ဖျဲၣ်ဆၢက့ၤ 11 ဂီၤ ပှဲၤထီၣ်ဒၣ်တီတီဒုးမ့ၢ်ဝဲဒၣ် ပုၢ်ဒ့မုၣ်ဆူ ပဖိမုၣ်ဆူငဲၣ် လၢမ့ၢ်ဒၣ်ပမၤပူၤပူၤ အဖိမုၣ်ဖိန့ၣ်လီၤ. အဃိန့ၣ် ပကသ့ၣ်နီၣ်ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီး ဒီးတကးဒံးဘၣ် တနံၤအံၤပဖိခွါတဂၤလၢအမ့ၢ်ဝဲဒၣ် လီၤဒိၣ်ထူ အဝဲစ့ၢ်ကီးချံးဒ့ၣ်နံၤအိၣ်ဖျဲၣ်ဆၢက့ၤလီၤ. နီၢ်နီၢ်ဒုးခဲမုၢ်ဆ့ၣ်မးကပှဲၤထီၣ်လီၤ. ဘၣ်ဆၣ်တနံၤအံၤ ပမၤန့ၢ်အီၤ ထံၣ်ဘၣ်လၢဒူၣ်ဖိထၢဖိမၤန့ၢ်အီၤနံၤအိၣ်ဖျဲၣ်ဆၢက့ၤစ့ၢ်ကီးန့ၣ်လီၤ. ဒီးတကးဒံးဘၣ် ပထံၣ်ဘၣ်တနံၤအံၤ ဒူၣ်ဖိထၢဖိလၢအိၣ်ဒီးတၢ်စံးဘျုးလၢယလူၤတုာ်သ့ၣ်တဖၣ် ပထံၣ်ဘၣ်ဒၣ် ပကီၢ်ချၢလွံၢ်ထူၣ် အသရၣ်ကၠိခိၣ်စ့ၢ်ကီး အဝဲသ့ၣ်ဒီမါဝၤခဲအိၣ်ဒီးတၢ်တ့တၢ်ဖျီတၢ်စံးဘျုးစံးဖှိၣ် လၢမ့ၢ်သရၣ်ဒိၣ်မူကပီၤ လၢသရၣ်ဒိၣ်ကပီၤမူ ဒီးတကးဒံးဘၣ် ပအိၣ်ဒီးဒူၣ်ဖိထၢဖိသ့ၣ်တဖၣ်လၢအိၣ်ဒီးတၢ်စံးဘျုးစံးဖှိၣ် လီၤဆီဒၣ်တၢ်လၢကစၢ်ယွၤဆှၢဝဲသ့ၣ်တဖၣ် အိၣ်ဒီး ပပသ့ၣ်နီၣ်ဆၢဂ့ၤဆၢဝါဒူၣ်ဖိထၢဖိသ့ၣ်တဖၣ်န့ၣ်လီၤ. ဒီးပသးခု လၢကစၢ်ယွၤဆှၢဝဲဒၣ် ပဖိပလံၤသ့ၣ်တဖၣ်တၢ်မၤလိမၤဒိး ပကွၢ်တနံၤတနံၤဒ်တၢ်ကိၢ်ကစီဒီ ဒီးသရၣ်သရၣ်မုၣ်သ့ၣ်တဖၣ်စ့ၢ်ကီး ပထံၣ်ဘၣ် တၢ်တိတဲာ်ဖိမၤသးအကလုၢ်ဖိတၢ်အိၣ်ဘံၣ်ဒီးလံအဃိန့ၣ် ပထံၣ်ဘၣ်လၢ ကစၢ်ယွၤဆှၢတနံၤဘၣ်တနံၤတုၤဝဲဒၣ်လၢသၢသီတသီလံအဃိန့ၣ် ကစၢ်ယွၤကဆှၢအီၤ ဒီးတနွံညါအံၤ မုၢ်ဆါခီတၢ်ဘါဒ်ပအိၣ်ဒၣ်ဒီး ဖိသၣ်စၢ်သ့ၣ်တဖၣ် လၢအဝဲသ့ၣ်ကတီခိၣ်ရိၣ်မဲပဝဲသ့ၣ်တဖၣ်အဃိ ပဘါထုကဖၣ်ဆိလၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်တက့ၢ်. လီၤလီၤဆီဆီ ပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ် ပအိၣ်ဒီးဒူၣ်ဖိထၢဖိလၢဘူၣ်သကိးဘါသကိးတၢ်ဒီးပဝဲသ့ၣ်တဖၣ် ဖဲပသ့ၣ်ညါလၢဝဲဒၣ် လၢအဘူးကတၢၢ်ဒ်ညါလၢာ်သီအပုၢ်ဒ့ခွါ လၢအမ့ၢ်ဒၣ်ပတံ former အဝဲဒၣ်ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ ပသ့ၣ်နီၣ်ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီး တကးဒံးဘၣ် ပှၤလၢဘၣ်ဆူးဘၣ်ဆါ လၢဝဲဒၣ်လၢပသ့ၣ်ညါသ့ၣ်တဖၣ် ပှၤလၢကဘါထုကဖၣ်ဒ်သ့ၣ်ညါဝဲဒၣ်န့ၣ်လီၤ. အဃိန့ၣ် ဒ်သးစီဆှံနဲၣ်အသိး ပဘါထုကဖၣ်သကိး ဒီးတနံၤအံၤပစံးဘျုးဘၣ် ဒူၣ်ဖိထၢဖိ ပှၤလၢအနုာ်လီၤတၢ်ထုကဖၣ်ထးသွဲသ့ၣ်တဖၣ်ကိးဒ်နီၢ်ဂၤဒဲး ပစံးဘျုးဘၣ်ဝဲသ့ၣ်တဖၣ်ကိးဒ်နီၢ်ဂၤဒဲးစ့ၢ်ကီးန့ၣ်လီၤ. မ်ယွၤကဆိၣ်ဂ့ၤ ဒူၣ်ဖိထၢဖိလၢတီခိၣ်ရိၣ်မဲ ဟဲဘူၣ်သကိးဘါသကိးယွၤ ဃုာ်ဒီး ဒီပုၢ်ဝဲၢ်သ့ၣ်တဖၣ်လၢ ဘူၣ်သကိးဘါသကိး ပထံၣ်ဘၣ်ပနီၢ် ပအါတ့ၢ်လၢမါဒလ့ လၢဝ့ၢ်တကူၣ် တနီၤလၢထံလီၢ်ကီၢ်ပူၤလၢထံဂၤကီၢ်ဂၤသ့ၣ်တဖၣ် ဘူၣ်သကိးဘါသကိးတၢ်အါမး ဒီးပစံးဘျုးစ့ၢ်ကီး ပုၢ်ဒ့မုၣ် လၢသုးကျဲၤဒီးရၤလီၤန့ၢ်ဘၣ်ကစၢ်ကလုၢ်ကထါ တၢ်အိၣ်သးအခံဒု သ့ၣ်ညါဘၣ်လီၤ. တဘျီဘျီဒ် connection သ့ၣ်တဖၣ် တၢ်ကီတၢ်ခဲအိၣ်အဃိန့ၣ် ဒ်လဲၣ်ဒ်လဲၣ်ဂ့ၤ ပစံးဘျုးဘၣ်ပဒူၣ်ဖိထၢဖိသ့ၣ်တဖၣ်လၢဘူၣ်သကိးဘါသကိးယွၤလၢ line ဖီခိၣ်သ့ၣ်တဖၣ်ကိးဂၤဒဲးစ့ၢ်ကီး ဒီးပက့ၤနီၣ်ဘါထုကဖၣ်စ့ၢ်ကီးလၢအဝဲသ့ၣ်အဂီၢ်စ့ၢ်ကီးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ် ပသရၣ်ဒိၣ်လၢ ပာ်ဖျါန့ၢ်ပှၤတၢ်ထုကဖၣ်အဂ့ၢ်မ့ၢ်ဂ့ၤ ဒီးတၢ်ဘိးဘၣ်သ့ၣ်ညါအဂ့ၢ်မ့ၢ်ဂ့ၤန့ၣ်လီၤ. ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး လၢအဝဲအိၣ်ဒီးပှၤလၢပတၢ်ဘူၣ်တၢ်ဘါတကတီၢ်ညါအံၤ လဲၤဝဲအသးဂ့ၤဂ့ၤဘၣ်ဘၣ်အဃိ ပစံးဘျုးဘၣ်အီၤဒိၣ်မးန့ၣ်လီၤ. လၢန့ၣ်အသိးပစံးဘျုးဘၣ်စ့ၢ်ကီး ဟးဒီးကတီၢ်န့ၣ်ခဲအံၤ ပဝဲဟံၣ်ဖိဃီဖိလၢပမၤသကိးတၢ်ကိးဂၤဒဲး တဂၤလၢလီၢ်ကျဲသနၢၣ်ဒၣ်ဝဲ သုမၤဂ့ၤကတၢၢ်အဃိ ပစံးဘျုးဘၣ်သုဒိၣ်မးန့ၣ်လီၤ. ဒီးပစံးဘျုးဘၣ်စ့ၢ်ကီး ကစၢ်ယွၤအပှၤဂီၢ်မုၢ် ယွၤအပှၤစီဆှံကိးဂၤဒဲး လၢသုအဲၣ်ဘၣ်ကစၢ်ယွၤ ဒီးသုဟဲဘူၣ်ထီၣ်ဘါထီၣ်ယွၤလၢကတီၢ်ဒီးနၣ်ရံၣ်ခဲအံၤ ပဆၢဂ့ၤဆၢဝါလိာ်ပသး မ်ပှၤဟဲလၢယွၤမံၤန့ၣ် မ်အဘၣ်တၢ်ဆိၣ်ဂ့ၤကိးဂၤဒဲးတက့ၢ်. ခဲပှၤလၢကဘါထုကဖၣ်န့ၣ် ပှၤတၢ်ထုကဖၣ် လၢပှၤလၢပသရၣ်မုၣ်အဲၣ်ဖီထူန့ၣ်လီၤ. ခဲပကသးဝံၣ်သကိး တၢ်ထုကဖၣ်အဆၢကတီၢ်မ့ၢ်ဝံၤဒီး ပကလဲၤဆူတၢ်ထုကဖၣ်, ဒီးပတၢ်ထုကဖၣ်မ့ၢ်ဝံၤဒီး ပကဆီၣ်ထွဲဒိကနၣ်စၢ်ဧၢ, တဘျီဃီဒီးပသရၣ်ဒိၣ် ကဆိၣ်ဂ့ၤပျၢ်န့ၢ်ပှၤတၢ်န့ၣ်လီၤ.ပဘါထုကဖၣ် လၢပှဲၤဒီးတၢ်အဲၣ် လၢပှဲၤဒီးတၢ်သးကညီၤ သ့တၢ်လၢာ်တၢ်အဲၣ်ပၢ်ကစၢ်ယွၤဧၢ, မ်နမံၤကဘၣ်တၢ်ပာ်စီဆှံအီၤ, မ်နမံၤကဘၣ်တၢ်ပာ်လၤပာ်ကပီၤအီၤ စိၤစိၤဃၣ်ဃၣ်တက့ၢ်. နဘျုးနတၢ်ဆိၣ်ဂ့ၤအဃိ ပထံၣ်ပသ့ၣ်ညါဘၣ်လၢ ပဃ့ဆိတ့ၢ်နၤလၢဂီၤထၢၣ်သၢအသိး, နမၤတီနကလုၢ်ဒီးပှၤ, တနံၤအံၤနဆိၣ်ဂ့ၤပှၤ, နဆှၢခီဖျိပှၤ, နကဟုကယာ်ပှၤ, တဂၤလၢပလီၢ်ပကျဲပသနၢၣ်ဒၣ်ဝဲ, ပမူတ့ၢ် ပလဲၤခီဖျိတ့ၢ် ပပှဲၤမးဒီးကစၢ်အဘျုးအဖှိၣ်တၢ်ဆိၣ်ဂ့ၤ, တုၤလၢမုၢ်ခုၣ်လီၤအဆၢကတီၢ်ဒၣ်လဲာ် နဟ့ၣ်ကဒီးပှၤတၢ်ခွဲးတၢ်ယာ် လၢပကဘူၣ်ဘါမၤလၤကပီၤဘၣ်နၤအဃိ တၢ်ဘျုးဒိၣ်မးန့ၣ်လီၤ. တုၤလၢတၢ်ကတီၢ်ဘၣ်ဒၣ်လဲာ် ကစၢ်ထုးဖှိၣ်ဃၣ်ဖှိၣ်ဝၣ်ဖှိၣ်ပှၤလၢသရိာ်စီဆှံပူၤ, ဒ်ပဒိးန့ၢ်ဘၣ်တၢ်ခွဲးတၢ်ယာ်အသိး ကစၢ်ဆိၣ်ဂ့ၤပှၤ, အိၣ်ဖှိၣ်ပှၤလၢတၢ်ဘူၣ်တၢ်ဘါတကတီၢ်ညါအံၤ, ဒ်ပဟဲအသိး ပနၢ်ဟူတ့ၢ်ယွၤအကလုၢ်ကထါကတိၤတ့ၢ်တၢ်ဒီးပှၤ, ခီဖျိလၢပပုၢ်သရၣ်မုၣ်အံၤ, ဒီးဒ်န့ၣ်အသိး ပနၢ်ဟူတ့ၢ်တၢ်သးဝံၣ်အယူၢ်အဖျၢၣ်သ့ၣ်တဖၣ်မ့ၢ်ဂ့ၤ, ထါအယူၢ်အဖျၢၣ်လၢပသးဝံၣ်သကိးလၢတၢ်သးတဖျၢၣ်ဃီမ့ၢ်ဂ့ၤ, မ်ကမ့ၢ်က့ၤတၢ်လၢကဒီးက့ၤသးတၢ်ဂံၢ်တၢ်ဘါ, ဒိၣ်အါမ်ကမ့ၢ်က့ၤတၢ်လၢမၤဂၢၢ်မၤကျၢၤက့ၤပတၢ်စူၢ်တၢ်နာ် လၢပသးသမူအတၢ်လဲၤခါဆူမဲာ်ညါ ကန့ၢ်ကသ့အီၤစ့ၢ်ကီး ပလိၣ်နတၢ်မၤစၢၤန့ၣ်လီၤ. ဆၢကတီၢ်ဒီးနၣ်ရံၣ်ခဲအံၤစ့ၢ်ကီး လၢတၢ်နာ်တမံၤဃီအဖီခိၣ် ပစိာ်လီၤသကိးပခိၣ်လီၤ. ကစၢ်ကတြူာ်ကွံာ်ပျၢ်ကွံာ်ပှၤကိးဂၤဒဲး ပတၢ်တူၢ်တၢ်ကမၣ်လၢကစၢ်ခီၣ်ထံးမဲာ်ညါခဲလၢာ်, ကစၢ်ကတူၢ်လိာ်ဒီးဒိကနၣ်ပတၢ်ဃ့လၢဆၢထၢၣ်တၢ်ခဲတက့ၢ်. ပထံၣ်မှံက့ၤလီၤ. ပှၤဘၣ်ဆူးဘၣ်ဆါလၢဟီၣ်ခိၣ်တဘ့ၣ်အံၤအမဲာ်ဖံးခိၣ်, ပှၤဘၣ်ဆူးဘၣ်ဆါလၢပဝ့ၢ်တဝ့ၢ်အံၤမ့ၢ်ဂ့ၤ, လၢပမိၢ်ခရံာ်တၢ်အိၣ်ဖှိၣ်အသးကံၢ်ပူၤမ့ၢ်ဂ့ၤ အိၣ်အါမးလီၤ. ဘၣ်ဆၣ်ဒီးကစၢ်ဧၢ, နသ့ၣ်ညါနဲခဲလၢာ်လီၤ. ပှၤလၢတူၢ်ဘၣ်, ပှၤလၢကွၢ်ဆၢၣ်မဲာ်ဘၣ်, ပှၤလၢဒိးန့ၢ်ဘၣ်တၢ်ဆူးတၢ်ဆါသ့ၣ်တဖၣ် ကစၢ်သ့ၣ်ညါနဲခဲလၢာ်အသိး, ကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤအဂ့ၤဒီးကတၢၢ်, လီၤဆီဒၣ်တၢ်လီၤ. ပသးအိၣ်ဃ့သကွံာ်ညါဒၣ်လၢ ပညါမိၢ်အဒ့ခွါအဂီၢ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ, ဒီးဒ်န့ၣ်အသိးလီၤ. ပဖံဖံလၢာ်သီအပုၢ်ဒ့ခွါအဂီၢ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလီၤ. ပတံခံဂၤအံၤ ဒိးန့ၢ်ဘၣ်တၢ်ဆူးတၢ်ဆါအသိး ကဘၣ်လဲၤခီဖျိဝဲ, ကဘၣ်တူၢ်ဘၣ်ဝဲ လၢအဂီၢ်ဒ်ကကီဒိၣ်မးလီၤ. ဘၣ်ဆၣ်ဒီး လၢနမဲာ်ညါတမ့ၢ်တၢ်နီတမံၤဘၣ်. ကစၢ်ဧၢ, ပိာ်မုၣ်ဆါသွံၣ်တဂၤ လၢတၢ်နာ်နီၢ်နီၢ် ထိးထဲနစ့ကီၢ်ထံး ဘျါက့ၤဝဲန့ၢ်သ့အသိးန့ၣ်, ဆၢကတီၢ်ခဲအံၤစ့ၢ်ကီး လၢတၢ်နာ်တမံၤဃီအဖီခိၣ် ပတဲဘၣ်နၤလီၤ. ပတံလၢဒိးန့ၢ်ဘၣ်တၢ်ဆူးတၢ်ဆါခံဂၤအံၤ နကကတဲာ်ကတီၤက့ၤတၢ်ဆိၣ်ဂ့ၤအဂ့ၤဒီးဂ့ၤကတၢၢ်, ထံခုၣ်တလီခီဒၣ်လဲာ်, ကသံၣ်ကလံၤလၢအသးန့ၢ်ဝဲဒၣ်လဲာ်, ကသံၣ်ကသီလၢအီၣ်အီစိာ်ကါဝဲဒၣ်လဲာ်, ကမ့ၢ်တၢ်ဆိၣ်ဂ့ၤနီၢ်နီၢ်လၢခီဖျိသးလၢကစၢ်အအိၣ်, ကမ့ၢ်တၢ်လၢနုာ်လၢသူၣ်ထံကလံၤသီၣ်ဂီၤကျါ, မၤသံကွံာ်တၢ်ဆါဟူးဃာ်ခဲလၢာ်, ပတံခံဂၤအံၤ ကဒိးန့ၢ်ဘၣ်က့ၤတၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့လၢခီဖျိက့ၤသးလၢကစၢ်အအိၣ်ကသ့အီၤစ့ၢ်ကီး ပလိၣ်နတၢ်မၤစၢၤန့ၣ်လီၤ. ဒ်န့ၣ်အသိးလီၤ ပှၤလၢအချုးန့ၢ်ဘၣ်နံၣ်အိၣ်ဖျဲၣ်သ့ၣ်တဖၣ်အိၣ်အါမးလီၤ. လီၤလီၤဆီဆီဒၣ်လဲာ်လီၤ. ပပုၢ်ဒ့မုၣ်ဆူငဲၢ်လ့မ့ၢ်ဂ့ၤ, ဒီးဒ်န့ၣ်အသိး ပပုၢ်ဒ့ခွါကီၢ်ဒိၣ်ထူမ့ၢ်ဂ့ၤ, အဝဲသ့ၣ်တဖၣ်ချုးန့ၢ်နံၣ်အိၣ်ဖျဲၣ်စဲက့အသိး ကဘၣ်မူကဘၣ်လဲၤကဒီးတၢ်ခါဆူမဲာ်ညါလီၤ. လၢအဂံၢ်ဘါ လၢအတၢ်သ့ၣ်ညါဒၣ်ဝဲလဲၤခီဖျိတသ့ဘၣ်. သ့တမံၤကစၢ်ဧၢ, ပလိၣ်နတၢ်မၤစၢၤ လၢပဖိခံဂၤကဘၣ်မူကဘၣ်လဲၤကဒီးတၢ်ခါဆူမဲာ်ညါ, ကစၢ်ကဆိၣ်ဂ့ၤအီၤ, ကစၢ်ကတဲာ်ကတီၤတၢ်ဆိၣ်ဂ့ၤအဂ့ၤဒီးအဂ့ၤတၢၢ်, ကလဲၤခီဖျိဘၣ်တၢ်ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, မ့ၢ်ပှၤမၤလိမၤဒိးတၢ်ဖိသ့ၣ်တဖၣ်အသိး, ကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤအဂ့ၤဒီးအဂ့ၤတၢၢ်, မုၢ်တနံၤ ကမ့ၢ်ဖိသ့ၣ်တဖၣ်လၢဖျိစိ လၢအစိာ်ဒီးဆၢကတီၢ်ဒၣ်ဝဲကသ့အဂီၢ်စ့ၢ်ကီး ပလိၣ်ကစၢ်တၢ်မၤစၢၤန့ၣ်လီၤ. ပှၤလၢအချုးန့ၢ်နံၣ်အိၣ်ဖျဲၣ်စဲက့ဒ်ကအိၣ်အါမး ဒိၣ်အါလီၤ. ပှၤလၢအချုးန့ၢ်နံၣ်သးခုလၢမ့ၢ်ဝဲဒၣ်တၢ်တ့တၢ်ဖျီအနံၣ်သးခုအိၣ်လီၤ. ပကီၢ်ချၢလွံၢ်ထူၣ်ကၠိခိၣ် ဒီးဟံၣ်ဖိဃီဖိဒၣ်ဝဲစုာ်စုာ်လီၤ. အဝဲသ့ၣ်တဖၣ် ချုးန့ၢ်နံၣ်သးခုလၢတၢ်တ့တၢ်ဖျီအဂီၢ်ဒ်သိးအံၤအသိးန့ၣ် ကစၢ်ကဆိၣ်ဂ့ၤဘၣ်ဒံး အဝဲသ့ၣ်တဖၣ်ဟံၣ်ဖိဃီဖိဒၣ်ဝဲစုာ်စုာ်, ခီဖျိလၢချုးန့ၢ်နံၣ်သးခုဒ်သိးအံၤန့ၣ် ကလဲၤခီဖျိဝဲ ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ခါဆူမဲာ်ညါကချုးန့ၢ်ဘၣ်ဒံးအဂီၢ်တဖၣ်အဂီၢ်, ဒ်မ့ၢ်တ့ၢ်ပှၤသ့ၣ်တဖၣ်လၢမၤနတၢ်ဖံးတၢ်မၤအသိး, ဒီးနသူတ့ၢ်လံအသိး, ကစၢ်ကဆိၣ်ဂ့ၤအီၤ, ဒီးကစၢ်ကသူဘၣ်ဒံးအီၤ, ဒီးကမၤဘၣ်ဒံးကစၢ်တၢ်သးခုကစီၣ်တၢ်ဖံးတၢ်မၤ, ဒီးကချုးန့ၢ်ဘၣ်ဒံး တၢ်တ့တၢ်ဖျီအနံၣ်သးခုအဂီၢ်တဖၣ်အဂီၢ်ကသ့အဂီၢ်စ့ၢ်ကီး ပလိၣ်ကစၢ်တၢ်မၤစၢၤန့ၣ်လီၤ. ဒိၣ်အါလီၤ. ပမိၢ်ခရံာ်တၢ်အိၣ်ဖှိၣ်တဖုအံၤ မူဒီးလဲၤတ့ၢ်တၢ်, အိၣ်ဒီးက့ၢ်ဂီၤ, အိၣ်ဒီးဝဲၤကျိၤ, အိၣ်ဒီးပှၤမၤသကိးတၢ်လၢအလီၢ်ကျဲသနၢၣ်ဒၣ်ဝဲ, အိၣ်ဒီးတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်လၢလၢပှဲၤပှဲၤအဃိ တၢ်ဘျုးဒိၣ်မးန့ၣ်လီၤ. ဆိၣ်ဂ့ၤက့ၤ စးထီၣ်လၢပပၢ်သရၣ်ဒိၣ်မ့ၢ်ဂ့ၤ, ပှၤလၢအမၤသကိးတၢ်လၢအမ့ၢ်ဝဲဒၣ် ပဝဲၢ် ပပၢ်ဝဲၤကျိၤသးစၢ်အခိၣ်မ့ၢ်ဂ့ၤ, ဒ်န့ၣ်အသိးလီၤ. ကစၢ်ကဆိၣ်ဂ့ၤက့ၤ တၢ်အိၣ်ဖှိၣ်ထူၣ်မိၢ်ပှၢ်လၢတၢ်အိၣ်ဖှိၣ်သးပှၢ်သ့ၣ်တဖၣ်မ့ၢ်ဂ့ၤ, တၢ်အိၣ်ဖှိၣ်အပှၤပၢၤကစၢ်တၢ်စုလီၢ်ခီၣ်ခိၣ်သ့ၣ်တဖၣ်မ့ၢ်ဂ့ၤ, တၢ်အိၣ်ဖှိၣ်ပှၤကွဲးလံာ်သ့ၣ်တဖၣ်မ့ၢ်ဂ့ၤ, ဒီးဒ်န့ၣ်အသိးလီၤ. ကစၢ်ကဆိၣ်ဂ့ၤက့ၤ ဝဲၤကျိၤခိၣ်နၢ်သ့ၣ်တဖၣ်မ့ၢ်ဂ့ၤ, ဒီးတုၤဒၣ်လဲာ်လၢတၢ်အိၣ်ဖှိၣ်ဖိလံၤပျဲၢ်ဘီၣ်အဆံးကတၢၢ်တဂၤဒၣ်လဲာ်လီၤ. အဝဲသ့ၣ်တဖၣ်စ့ၢ်ကီး မူသကိးလဲၤသကိးတ့ၢ်လံတၢ် ပှဲၤဒီးတၢ်အဲၣ်တၢ်ကွံတၢ်နၢ်ပၢၢ်လိာ်သးအသိး ခါဆူမဲာ်ညါ လၢအလီၢ်လၢအကျဲသနၢၣ်ဒၣ်ဝဲ ကဟံးလိာ်စုမၤသကိးတၢ် ပှဲၤဒီးတၢ်အဲၣ်တၢ်ကွံတၢ်နၢ်ပၢၢ်လိာ်သး လၢသးတဖျၢၣ်ဃီလၢယွၤအတၢ်မၤ, ဒီးခရံာ်တၢ်အိၣ်ဖှိၣ်အံၤ ကဒိၣ်လၢနီၢ်ခိ, ကဒိၣ်လၢသူၣ်လၢသး ခံမံၤခံထြၢလဲၣ်ဒၣ်လဲာ် ကသ့အဂီၢ်စ့ၢ်ကီး ပလိၣ်နတၢ်မၤစၢၤန့ၣ်လီၤ. ပတၢ်အိၣ်ဖှိၣ်ဆၢကတီၢ်ခဲအံၤအိၣ်ဒီးတၢ်ဖံးတၢ်မၤ လၢအမ့ၢ်ဝဲဒၣ် တၢ်ကိၢ်ခါတၢ်မၤလိအဆၢကတီၢ်လီၤ. ပထံၣ်မှံက့ၤလီၤ တၢ်ကိၢ်ဒ်သိးအဆၢကတီၢ် ဖိဒံဖိသၣ်သ့ၣ်တဖၣ်မ့ၢ်ဂ့ၤ, သရၣ်သရၣ်မုၣ်သ့ၣ်တဖၣ်မ့ၢ်ဂ့ၤ, ကစၢ်ကဆိၣ်ဂ့ၤအီၤ, တၢ်ကိၢ်ဒ်သိးအဆၢကတီၢ် ကစၢ်ကတဲာ်ကတီၤတၢ်ဆိၣ်ဂ့ၤအဂ့ၤဒီးဂ့ၤတၢၢ်, သရၣ်သရၣ်မုၣ်ကိးဂၤဒဲး ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ပှၤလၢရဲၣ်ကျဲၤတၢ်လၢတၢ်အီၣ်တၢ်အီကိးဂၤဒဲး ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးကစၢ်ကဆိၣ်ဂ့ၤကၠိဖိမုၣ်ခွါကိးဂၤဒဲး ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်မၤလိမၤဒိးတနံၤဒီးတနံၤ ကစၢ်ကစိာ်ဆှၢခီဖျိအီၤ, တုၤဒၣ်လၢတၢ်မၤလိမၤဒိးအဝံၤဝဲတစု အဝဲသ့ၣ်တဖၣ်စ့ၢ်ကီးကပျၢ်ဘၣ်ကၠိ ပှဲၤဒီးတၢ်သးခု, ပှဲၤဒီးတၢ်သးမံတၢ်သးမုာ်အလၢပှဲၤကသ့စ့ၢ်ကီး ပလိၣ်ကစၢ်တၢ်မၤစၢၤန့ၣ်လီၤ. နွံအပူၤ မုၢ် 5 နံၤလီၤ ပသရၣ်မုၣ်အမူၡံဒီးဟံၣ်ဖိဃီဖိစ့ၢ်ကီး ဒိးန့ၢ်ဘၣ်တၢ်ခွဲးတၢ်ယာ်လၢကဘၣ်ဟံးန့ၢ်တၢ်ရဲၣ်တၢ်ကျဲၤ လၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤအသိး ပဃ့ဆိတၢ်လၢပသရၣ်မုၣ်ဒီးဟံၣ်ဖိဃီဖိအဂီၢ် ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤလၢရဲၣ်ကျဲၤတ့ၢ်လံဝဲသ့ၣ်တဖၣ်စ့ၢ်ကီး တၢ်ခဲလၢာ်ခဲဆ့ကလဲၤအသးဂ့ၤဘၣ်စ့ၢ်ကီး ပလိၣ်ကစၢ်တၢ်မၤစၢၤန့ၣ်လီၤ. မုၢ်တဟါညါအံၤစ့ၢ်ကီး ပပုၢ်သရၣ်မုၣ်လၢဟ့ၣ်ဂံၢ်ဘါပှၤ လၢယွၤကလုၢ်ကထါလၢကတိၤတၢ်ဒီးပှၤအံၤ ကစၢ်ဧၢ, နဆိၣ်ဂ့ၤတ့ၢ်အီၤ, ဒီးနသူတ့ၢ်အီၤ, ဆၢကတီၢ်ခဲအံၤစ့ၢ်ကီး အိၣ်ကတဲာ်ကဒီးအသးလၢကမၤလိကဒီးယွၤကလုၢ်ကထါ အသီတပတီၢ်လီၤ. ဒ်ကတဲာ်ကတီၤတ့ၢ်အသးအသိး တုၤလၢတၢ်ဆၢကတီၢ်ဘၣ်ဒီး အဝဲစ့ၢ်ကီးကလဲၤမၤလိဘၣ်တၢ်ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ပှဲၤဒီးတၢ်သူၣ်ခုသးခုပှၤလၢအဘၣ်ထွဲဒီးကိးဂၤဒဲး တၢ်ဆိၣ်ဂ့ၤတမံၤဃီကလီၤဘၣ်လၢအလိၤကသ့စ့ၢ်ကီး ပလိၣ်နတၢ်မၤစၢၤန့ၣ်လီၤ. မ့မ့ၢ်အ့လီၤ မ့ၢ်ခိၣ်နၢ်လံၤဒိၣ်ပှ့ၤဒိၣ်တဂၤ ဒ်ပထံပကီၢ်မ့ၢ်ဂ့ၤ ထံကီၢ်အါဘ့ၣ်မ့ၢ်ဂ့ၤ ကနၢ်ဟူဘၣ်ယွၤကလုၢ်ကထါအဂီၢ် အဝဲဘၣ်ရၤလီၤဝဲလီၤ. ကစၢ်ကဆိၣ်ဂ့ၤက့ၤပပုၢ်သရၣ်မုၣ်မးအ့လီၤ. ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒ်နသူတ့ၢ်အီၤ ဒီးအဝဲစ့ၢ်ကီးဒ်မ့ၢ်တ့ၢ်ပှၤတဂၤလၢဒိးသူတ့ၢ် သးတဂၤအသိး ကစၢ်ဆိၣ်ဂ့ၤအီၤ, ဒ်မ့ၢ်သးစၢ်တဂၤအသိး ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်လၢတိာ်ပညိၣ်ရဲၣ်ကျဲၤဝဲ, တၢ်လၢဆိကမိၣ်ဝဲခဲလၢာ်ဒၣ်လဲာ် ကစၢ်ကမၤကျၢၢ်ဘၢန့ၢ်က့ၤအီၤတၢ်လၢတၢ်ပှဲၤကသ့အစ့ၢ်ကီး ပလိၣ်နတၢ်မၤစၢၤန့ၣ်လီၤ. ဆိၣ်ဂ့ၤက့ၤတၢ်အိၣ်ဖှိၣ်ဖိလံၤပျဲၢ်ဘီၣ်ဟံၣ်ဒူၣ်ဃီထၢကိးဒူၣ်ကိးထၢဒဲး, တနီၤကအိၣ်လၢပထံလီၢ်ကီၢ်ပူၤဖဲအံၤ, တနီၤကအိၣ်လၢကစၢၢ်ခံကလိကျါ, တနီၤကအိၣ်လၢပှၤထံပှၤကီၢ်ဒၣ်လဲာ်လီၤ. တၢ်အိၣ်ဖှိၣ်ဖိလံၤပျဲၢ်ဘီၣ်ကိးဂၤဒဲး ကမ့ၢ်ပှၤသ့ၣ်တဖၣ်လၢတီဒီးကစၢ်, တီဒီးတၢ်အိၣ်ဖှိၣ်တၢ်သိၣ်တၢ်ဘျၢ, ဒီးပကနၢ်ဟူလီၤဘၣ်ပကစီၣ်လၢအမုာ်ခုၣ်, အဝဲသ့ၣ်တဖၣ်ဟံၣ်ဃီတဒူၣ်ဒီးတဒူၣ် တၢ်လုၢ်အီၣ်နီၢ်ခိသးသမူကျိၤကွာ်ကိးဒူၣ်ကိးထၢဒဲး, ကမ့ၢ်တၢ်လၢဘၣ်ဘျုးဘၣ်ဖှိၣ်လၢကစၢ်စုတၢ်ဘၣ်ဘျုး လၢအလီၢ်လၢအကျဲသနၢၣ်ဒၣ်ဝဲ, ဒီးပကနၢ်ဟူလီၤဘၣ်ပကစီၣ်လၢအမုာ်ခုၣ်ကသ့အစ့ၢ်ကီး ပလိၣ်ကစၢ်တၢ်မၤစၢၤန့ၣ်လီၤ. ပဝဲယွၤပှၤဂီၢ်မုၢ်သ့ၣ်တဖၣ်စ့ၢ်ကီး ဖဲဒ်ပမ့ၢ်တၢ်အသိးလီၤ. ကစၢ်ကဆိၣ်ဂ့ၤက့ၤပတၢ်လိၣ်ကိးဂၤဒဲး, ပသးသမူတၢ်လဲၤခါဆူမဲာ်ညါစ့ၢ်ကီး ကစၢ်ကဆိၣ်ဂ့ၤပှၤ, ပနၣ်ရံၣ်ပဆၢကတီၢ်လၢအိၣ်လီၤတဲာ်လၢတဟါအံၤတနၤအံၤခဲလၢာ်, ပဒိးအးလီၤပသးပနီၢ်ခိကစၢ်စုပူၤ, လၢနဖိခွါယ့ၣ်ၡူးခရံာ်မံၤအဃိ ပဃ့နၤ တၢ်အဲၣ်ပၢ်ယွၤလၢမူခိၣ်ဧၢ. ဒိကနၣ်စၢ်ဧၢ, ဒိကနၣ်စၢ်ဧၢ, ကနၢ်ပဃ့ကညး, ဒီးမၤမုာ်ပသး, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံအတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါအါ, တၢ်စိတၢ်ကမီၤ, တၢ်ဃူတၢ်ဖိး, အတၢ်လၢတၢ်ပှဲၤလၢကစၢ်ဒုးလၢဒုးပှဲၤအီၤခီဖျိ ပှၤနစၤရ့းဖိယ့ၣ်ၡူးခရံာ်န့ၣ်, ပလီၢ်ကဒုဘၣ်လၢတဟါညါအံၤကစၢ်ဖိမုၣ်ဖိခွါသ့ၣ်တဖၣ်လၢ သုးဘူးသးလၢကစၢ်ခီၣ်ထံးမဲာ်ညါ ကိးဒူၣ်ကိးဂၤဒဲး, ဒီးတၢ်ဝံတၢ်ယိးလၢအိၣ်ဒီးအဝဲသ့ၣ်, တၢ်ဆူးတၢ်ဆါလၢအိၣ်ဒီးအဝဲသ့ၣ်, စံးထံၣ်န့ၢ်တၢ်ဖံးတၢ်မၤလၢဖံးမၤဝဲခဲလၢာ်ခဲဆ့ကဘၣ်ဆိၣ်လၢနၤ, တနီၤအိၣ်လၢထံလီၢ်ကီၢ်ပူၤ, အိၣ်လၢသရိာ်စိမိၤပူၤ, အိၣ်လၢ Zoom meeting ပူၤ, Facebook Live Stream, YouTube, လၢထံဂၤကီၢ်ဂၤသ့ၣ်တဖၣ်အလိၤစ့ၢ်ကီး, ကလီၤဘၣ်စ့ၢ်ကီးလၢသရၣ်မုၣ်အဖီထူ, ဒီးဟံၣ်ဖိဃီဖိ, ဒူၣ်ဖိထၢဖိ, ဒီးပှၤမၤသကိးတၢ်ဒီးကိးဒ်နီၢ်ဂၤဒဲးလၢတဟါညါအံၤ ဆှၢပှၤလၢကစၢ်ကလုၢ်တၢ်ဃုာ်ဒီး တၢ်တီကျိာ်မဲခဲလၢာ်ခဲဆ့ ဃုာ်ဒီးအဝဲအဖိမုၣ်ဖိ, ဃုာ်ဒီးတၢ်ဖံးတၢ်မၤလၢတၢ်သးခုကစီၣ်တၢ်ဖံးတၢ်မၤ, ဃုာ်ဒီးဝၤသးဘိလၢအဘၣ်ထွဲဒီးအီၤ, တနံၤညါအံၤဖိမုၣ်ဆူငဲၢ်လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ ကဘၣ်ဆိၣ်ဂ့ၤဆိၣ်ဝါလၢနၤတၢ်ဒိၣ်ဆူညါ, ဃုာ်ဒီးဖိခွါလီၤဒိၣ်ထူ လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ တကးဒံးဘၣ်ပှၤလၢချုးန့ၢ်နံၣ်သးခုတၢ်စံးဘျုး, ဒူၣ်ဖိထၢဖိလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ, ဒီးအဒိၣ်ကတၢၢ် ထံဖိကီၢ်ဖိလၢဘၣ်ကွၢ်ဆၢၣ်မဲာ်ဒီးတၢ်သံလီၤသံကျဲ တၢ်ဆီၣ်သနံး တၢ်ဒုးတၢ်ယၤခဲလၢာ်ခဲဆ့, ဒီးအဒိၣ်ကတၢၢ် ပှၤအါတက့ၢ်လၢဘၣ်ကွၢ်ဆၢၣ်မဲာ်ဒီးတနံၤညါအံၤ သိတၢ်ကီတၢ်ခဲ ယွၤကတဲာ်ကတီၤက့ၤတၢ်ဆိၣ်ဂ့ၤ, ယွၤအပှၤဂီၢ်မုၢ်လၢတနံၤညါအံၤဘူၣ်ထီၣ်ဘါထီၣ်နၤကိးဂၤဒဲး, ဒီးတနံၤညါအံၤပှၤလၢနုာ်လီၤတၢ်ထုကဖၣ်ထးသွဲကိးဒ်နီၢ်ဂၤဒဲးအလိၤအံၤ, တၢ်အိၣ်မူလၢပၢၢ်ဒံးထံကျ့ၣ်ဒံးမဲာ်အသိး မၤဒိၣ်အီၤဘၣ်ဒိၣ်, မၤဆံးအီၤဘၣ်ဒိၣ် တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါ အစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ.